တဟါညါယအဲၣ်ဒိးဟဲဖးလံာ်စီဆှံခံတီၤ, လံာ်စီဆှံခံတီၤအံၤ အကဲထီၣ်တၢ်သံကွၢ်လၢယဂီၢ်, လၢကဲထီၣ်တၢ်သံကွၢ်လၢပဂီၢ်အံၤ မ့ၢ်ပအဲၣ်ဒိးထိးဘၣ်ကစၢ်ယွၤအသးဧါ. နဆိကမိၣ်ဝဲယကဲအံၤ လၢနတၢ်အိၣ်မူပူၤန့ၣ် ပှၤတဂၤန့ၣ် အမၤဂ့ၤဘၣ်နၤမးမးလီၤ. နလိၣ်ဘၣ်တၢ်မၤစၢၤဘျီဘျီန့ၣ် အဝဲဟဲ, နမ့ၢ်ဘၣ်ဆီတလဲ ဒီးနလဲၤသုးလီၢ်လၢသီတတီၤ ဒၢးလၢသီတဖျၢၣ် အဝဲဟဲမၤစၢၤနၤ, နလိၣ်မတၤလဲၣ် အဝဲဟဲမၤစၢၤနၤ, အဝဲမၤဂ့ၤဘၣ်နၤထီဘိနမုၢ်တနံၤပှၤတဂၤန့ၣ်န့ၣ် ဟဲအဒိလီၤဘၣ်လၢတၢ်ကီ လီၤလၢတၢ်ကီတၢ်ခဲထံဃီန့ၣ်န့ၣ် နမ့ၢ်နၢ်ဟူထံဃီန့ၣ်န့ၣ် နသးအိၣ်လၢအဲၣ်ဒိးယူာ်ဂီၤစုမၤစၢၤအီၤတဘျီဃီလီၤ. မ့ၢ်တလိၣ်ခိးလၢအဘၣ်ဃ့ဘၣ်. အဝဲမ့ၢ်ကိးလီၤနၤလၢ အမ့ၢ်ကိးနီၣ်ဆိနၤလၢဖးဖီမုၢ် 12 နၣ်ရံၣ် ယလိၣ်တၢ်မၤစၢၤ, ခဲခဲအံၤ ယ အန့ၣ်န့ၣ် ယကါအိၣ်ပတုာ်လၢကျဲကပၤ မ့တမ့ၢ်ဘၣ်ဒီးကိးနၤလၢဖးဖီမုၢ် ယလိၣ်တၢ်မၤစၢၤလၢတၢ်တမံၤမံၤ, လၢကျိၣ်လၢစ့မ့ၢ်ဂ့ၤ, လၢတၢ်တခါခါဂ့ၤ, နသးန့ၣ်န့ၣ် ခီဖျိလၢပှၤတဂၤအံၤန့ၣ် အထိးဘၣ်နသးဖးယံာ်လံနီၤ, တၢ်အမၤဂ့ၤဘၣ်နၤမးမးအဃိန့ၣ်န့ၣ် တဘျီဃီလီၤ နကဂဲၤဆၢထၢၣ်ဒီး တၢ်လၢနမၤစၢၤသ့န့ၣ်အဲၣ်ဒိးမၤစၢၤ နအဲၣ်ဒိးမၤဘျုးဆၢက့ၤအီၤနီၤ. အဃိန့ၣ် တကဲထီၣ်တၢ်ဆိကမိၣ်လၢမ့ၢ် ပအဲၣ်ဒိးထိးဘၣ်ကစၢ်ယွၤအသးဧါ. ပှၤ ယနာ်လၢပှၤကိးဂၤဒဲးန့ၣ် အဲၣ်ဒိးထိးဘၣ်ကစၢ်ယွၤအသး, ဘၣ်ဆၣ်ဒီး ကျဲလၢကထိးဘၣ်ကစၢ်ယွၤအသးန့ၣ်န့ၣ် ဘၣ်သ့ၣ်သ့ၣ်တသ့ၣ်ညါဝဲဘၣ်. သ့ၣ်ညါဝဲကအိၣ်, နာ်က့ဟီဒီး တဟါညါယအဲၣ်ဒိးဟဲဖးထီၣ်လၢလံာ်စီဆှံအပူၤ ကျဲအိၣ်ဒီဒူၣ်နၤအံၤလၢ ကျဲလၢအကျါတဘိ, ဖဲယဖးလံာ်စီဆှံတတီၤအံၤန့ၣ် ဖဲလံာ်မးသဲ အခိၣ် 9 ဆၢဖိ 35 တုၤလၢ 38, မးသဲခိၣ် 9 ဆၢဖိ 35 တုၤလၢ 38, နာ်က့ ယကဖးလိညီလၢအဆၢဖိ 36, ဆၢဖိ 36 န့ၣ် တဲဒၣ်ဒ်အံၤ, တုၤအဝဲထံၣ်ပှၤဂီၢ်မုၢ်တဖၣ်, ပမ့ၢ်တဲလၢအဂၤတဖျၢၣ်န့ၣ် တုၤကစၢ်ယ့ၣ်ၡူးခရံာ်ထံၣ်ပှၤဂီၢ်မုၢ်တဖၣ်, ဒီးအသးပှဲၤဒီးတၢ်သးကညီၤဘၣ်အဝဲသ့ၣ်. အဂ့ၢ်ဒ်အံၤ, အဝဲသ့ၣ်အသူၣ်ကိၢ်သးဂီၤဒီးပှၤမၤစၢၤအီၤတအိၣ်ဘၣ်လီၤ. လီၤဂာ်ဒ်သိလၢပှၤကွၢ်သိတအိၣ်ဘၣ်တဖၣ်အသိးလီၤ. လၢတၢ်န့ၣ်အဃိ အဝဲစံးဘၣ်အပျဲၢ်အဘီၣ်တဖၣ်, ကူးဘုအလီၢ်အိၣ်အါမးလီၤ. ဘၣ်ဆၣ်ပှၤမၤတၢ်ဖိလၢကထၢဖှိၣ်က့ၤတၢ်အိၣ်စှၤဂၤလီၤ. ဘါထုကဖၣ်ဆူ စံးအကစၢ်, စံးအကစၢ်အီၤဒ်န့ၣ် မ့ၢ်ဝဲဒၣ် ပၢ်ကစၢ်ယွၤ, ဘါထုကဖၣ်ဆူပၢ်ကစၢ်ယွၤ ဒ်သိးကဆှၢလီၤပှၤမၤတၢ်ဖိတဖၣ်လၢကထၢဖှိၣ်က့ၤအဘုအဂီၢ်. ဘုအီၤဒ်မ့ၢ်ဝဲဒၣ် နၤနၤယၤယၤ ကစၢ်ယွၤအဖိလံ. ဖဲန့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲဒၣ် ပှၤကမျၢၢ်ဒူၣ်အံၤန့ၣ် ကစၢ်ယ့ၣ်ၡူးခရံာ် တၢ်သး compassion သူၣ်အိၣ်သးအိၣ် သးကညီၤ သးအဲၣ်ဘၣ်အီၤ သးဘၣ်ကိၢ်ဘၣ်ဂီၤဘၣ်ယိၣ်ဒၣ်လၢအဂီၢ်နီၤ, သးတမုာ်ဘၣ်လၢအဝဲသ့ၣ်အဂီၢ်, သးလၢအဲၣ်ဘၣ်အီၤနီၤ. ဒီးတဲဝဲဒၣ် ကစၢ်ယ့ၣ်ၡူးတဲဝဲဒၣ်လီၤဂာ်ပှၤတဒူၣ်အံၤန့ၣ် တဲဝဲဒၣ် အလီၤဂာ်ဒ်သိလၢပှၤကွၢ်သိတအိၣ်ဘၣ်တဖၣ်အသိးနီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ကစၢ်ယ့ၣ်ၡူးခရံာ် တချုးက့ၤထီၣ်န့ၣ် တဲဒၣ်ဒီးစီၤပ့းတရူးန့ၣ် နအဲၣ်ယၤ, နမ့ၢ်အဲၣ်ယၤန့ၣ် လုၢ်အီၣ်လုၢ်အီယသိဖိနီၤ. အဃိန့ၣ် ပအဲၣ်ဒိးထိးဘၣ်ကစၢ်ယ့ၣ်ၡူးခရံာ်အသးန့ၣ်န့ၣ် ပဘၣ်ဃိဃုသ့ၣ်ညါဆိတၢ်အိၣ်လၢကစၢ်ယ့ၣ်ၡူးခရံာ်အသးပူၤန့ၣ်မတၤလဲၣ်. ဖဲလံာ်စီဆှံတတီၤန့ၣ် ဖျါထီၣ်ဝဲဒၣ်လၢ တၢ်လၢအိၣ်လၢကစၢ်ယ့ၣ်ၡူးခရံာ်အသးပူၤန့ၣ်န့ၣ် မ့ၢ်ဝဲဒၣ်သိဖိ ကစၢ်ယ့ၣ်ၡူးအသးပူၤန့ၣ်န့ၣ် မ့ၢ်ဝဲဒၣ်သိဖိ, အသူၣ်အိၣ်သးအိၣ်ဝဲဒၣ်အသိဖိ, အဲၣ်ဘၣ်ဝဲဒၣ်အသိဖိ, သးကညီၤဘၣ်အသိဖိ. အဃိန့ၣ်န့ၣ် ကျဲတဘိလၢပမ့ၢ်အဲၣ်ဒိးထိးဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အသးန့ၣ်န့ၣ် ပဘၣ် ခီပညီကစၢ်ယ့ၣ်ၡူးခရံာ်အသးအိၣ်ယကလဲၣ်န့ၣ်န့ၣ် မ်ကဟဲနုာ်လီၤအိၣ်လၢပသးပူၤဒီး အိၣ်ဒီးပသးပူၤန့ၣ် ကအိၣ်တမံၤဃီ. ကစၢ်ယ့ၣ်ၡူးခရံာ်ဒီးအသးအိၣ်ဝဲဒၣ်သိဖိ, အအဲၣ်ဘၣ်ဝဲဒၣ်သိဖိ, အသူၣ်အိၣ်သးအိၣ်ဝဲဒၣ်သိဖိ. အဃိန့ၣ် နၤနၤယၤယၤန့ၣ်တမံၤဃီလီၤလၢပသးပူၤန့ၣ် ပ အဲၣ်ဝဲဒၣ်သိဖိ, ကလဲၤမၤဂ့ၤဝဲဒၣ်သိဖိ. တၢ်ကစၢ်ယ့ၣ်ၡူးခရံာ်န့ၣ် အဲၣ်အသိဖိဒၣ်အဃိန့ၣ်န့ၣ် နမ့ၢ်လဲၤမၤဂ့ၤဘၣ်အသိဖိဒီး အသးမုာ်ဝဲန့ၣ်, နမ့ၢ်လဲၤမၤဟးဂီၤအသိဖိ, နလဲၤမၤလီၤပှီၢ်အသိဖိဒီး အန့ၣ်ဒီး အလီၢ်အသိးနလဲၤမၤဘၣ်ဒိကစၢ်ယ့ၣ်ၡူးခရံာ်အသးလီၤ. အဃိန့ၣ် အရ့ဒိၣ်ဒၣ်လၢ ပတၢ်အိၣ်မူပူၤန့ၣ် ဟ့ၣ်အဒိလၢခရံာ်တၢ်အိၣ်ဖှိၣ်ပူၤတတီၤတီၤလၢနအိၣ်, ကိးနံၤဒဲးနလဲၤလၢ ကိးနွံဒဲး နလဲၤတုၤလၢသရိာ်, မ့ၢ်နဆိကမိၣ်တဘျီဘျီယၤ, နကွၢ်ထံဝဲ တၢ်အိၣ်ဖှိၣ်ဖိတဂၤ တဂၤ တဂၤ တဂၤ, နကွၢ်လၢန့ၣ် နဘၣ်ထံၣ်အီၤဒ်သိးသိဖိ, ကစၢ်ယ့ၣ်ၡူးခရံာ်အသိဖိ ကိးဂၤဒဲး. အန့ၣ်ဖျၢၣ်ဒ်န့ၣ်န့ၣ် လၢနသးပူၤန့ၣ် ဟဲထီၣ်ယၤလၢနကမၤဂ့ၤဘၣ်အီၤ အန့ၣ်န့ၣ် နမ့ၢ်အဲၣ်ဒိးထီၣ်ဘၣ်ကစၢ်ယ့ၣ်ၡူးခရံာ်အသး ဟ့ၣ်အဒိနလဲၤလၢ အန့ၣ်န့ၣ် ခရံာ်လဲၤဘါယွၤတနွံညါအံၤလၢ နထံၣ်ဝဲဒၣ် တၢ်အိၣ်ဖှိၣ်ဖိအကျါတဂၤ, မဲာ်သၣ်တပိာ်မုာ်ဂၤဘၣ်. အန့ၣ်ဖျၢၣ်ဒ်န့ၣ် တၢ်လၢနကကွၢ်ထွဲဝဲဒၣ် ကစၢ်ယ့ၣ်ၡူးခရံာ်အသိန့ၣ် တမ့ၢ်ထဲနဘၣ်ဟီတရါတခါဘၣ်. အဘၣ်ဃးလၢနသးတဖျၢၣ်န့ၣ်လီၤ. တဘျီတခီၣ်ပှၤဟီတရါနာ်က့န့ၣ် ပှၤလီၢ်ကီၢ်လဲၤထီၣ်လီၤတၢ်မဲာ်ညါဒီးဖီၣ် microphone လီၤ. နာ်က့ သးလၢ compassion သးလၢသူၣ်အိၣ်သးအိၣ်ဝဲဒၣ်သိဖိ, သးလၢ ဘၣ်ကိၢ်ဘၣ်ဂီၤ သူၣ်အိၣ်သးအိၣ် သးကညီၤအဲၣ်ဘၣ်သိဖိဒ်န့ၣ်န့ၣ် တအိၣ်ဘၣ်. အိၣ်လီၤလဲၤထီၣ်ဒီးဟီတရါယၤန့ၣ်လီၤ. ဘၣ်ဆၣ်ဒီး အစးဆိလၢနသးအီၤ, အဃိန့ၣ် နသးမ့ၢ်အိၣ်ဝဲဒၣ် ကစၢ်ယ့ၣ်ၡူးခရံာ်အသိဖိ, နအဲၣ်ဒိးထီၣ်ဘၣ်ကစၢ်ယ့ၣ်ၡူးခရံာ်အသး, နအဲၣ်ဒိးမၤမုာ်ကစၢ်ယ့ၣ်ၡူးခရံာ်အသးန့ၣ် အစးထီၣ်ဆိလၢနသးတဖျၢၣ်န့ၣ်န့ၣ် တဘၣ်ခိးဆိလၢပှၤဟဲသံကွၢ်နၤ ပှၤဟဲဃ့တၢ်မၤစၢၤဘၣ်. နဘၣ်ကဲပှၤလၢစးထီၣ်ဆိတၢ် လၢနထံၣ်ပှၤတဂၤန့ၣ်န့ၣ် အမဲာ်တပိာ်မုာ်ဂၤဘၣ်. အလဲၤနလဲၤဃီၤလၢအအိၣ်, နလဲၤသံကွၢ်အီၤ, မ့ၢ်နဘၣ်တမံၤမံၤဧါ, တၢ်ဂ့ၢ်ကီအိၣ်တမံၤမံၤဧါ, ယဃ့ဘါထုကဖၣ်တၢ်လၢနဂီၢ်သ့ဧါ. နသံကွၢ်ဝဲဒ်န့ၣ်, နမၤဒ်န့ၣ်န့ၣ် နထီၣ်ဘၣ်ကစၢ်ယ့ၣ်ၡူးခရံာ်အသး, နမၤမုာ်ဝဲဒၣ်ကစၢ်ယ့ၣ်ၡူးခရံာ်အသး, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်န့ၣ် အသူၣ်အိၣ်သးအိၣ်ဝဲဒၣ်အသိဖိ. မ့မ့ၢ်ဘၣ်နထံၣ်ဝဲဒၣ် ပှၤသးပှၢ်တဂၤ ဟဲဘါယွၤလၢသရိာ်လၢ ဘၣ်ထီၣ်ထီၣ်ဃီ, ဘၣ်ထီၣ်ကစၢၢ်, ဘျီဒုးကၠီၤဒီးထၢၣ်တဖျၢၣ်, နညါကၢ်လီၤ နထံၣ်ကၠိလၢနလဲၤစံၣ်လီၤ, လဲၤစံၣ်လီၤလၢဒုး နဝံက့ၤအီၤထၢၣ်တဖျၢၣ်န့ၣ်, လၢဒုးနမူထီၣ်ကယီကယီကယီ, မ့တမ့ၢ်ဘၣ်ဒုး နမ့ၢ်ထံၣ်ပှၤ ညါအိၣ်ထီၣ်တဂၤ ဟဲနီၣ်ကါ ဟဲနီၣ်သိလ့ၣ်ပာ်ကါဖဲန့ၣ်, ဘျီဒုး ဘၣ်လၢ ပအိၣ်ကီၢ်ဖဲ snow လီၤ တၢ်ချံၣ်ကျဲဘျ့, ကဘၣ်ဟဲဃီၤတစဲးဖိ နလဲၤစံၣ်ဃီၤလၢနဖီၣ်ဂၢၢ်ဂၤစု, အစးထီၣ်ဆိလၢနသးတဖျၢၣ်န့ၣ် နမၤအီၤလၢ တၢ်သးအိၣ်ဝဲဒၣ်သိဖိ, ခီဖျိလၢကစၢ်, ဘၣ်မနုၤဃိလၢနဘၣ်မၤယဲလဲၣ် ခီဖျိလၢနသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် အသူၣ်အိၣ်သးအိၣ်ဝဲဒၣ်သိဖိ ကိးဂၤဒဲး တဂၤတဂၤတဂၤလၢတၢ်အိၣ်ဖှိၣ်အပူၤ, အစးထီၣ်ဆိလၢနသးတဖျၢၣ်န့ၣ် အဝဲဒၣ်အအိၣ်လၢအလီၢ်ဘၣ်ယၤ နယီၤစၢၤတၢ်, နမ့ၢ် အဝဲဒၣ်နမ့ၢ်ထံၣ်ပှၤတဂၤဂၤလၢမဲာ်တမုာ်ဘၣ်န့ၣ်န့ၣ် နလဲၤဂီၤလၢဂ့ၤဟါလၢဂ့ၤဆိ, နနံၤကမှံဆိ တဘၣ်ခိးဆိပှၤဟဲနံၤကမှံဘၣ်, နနံၤကမှံဆိ, နမ့ၢ်ကဲ ပှၤလၢအဝဲဒၣ် ဖီတၢ် နကဖီတၢ်လၢအဂ့ၤကတၢၢ်, နကဖီတၢ်လၢအဂ့ၤကတၢၢ်, လၢန့ၢ်ဂံၢ်န့ၢ်ဘါ, ဒီးလၢအဝဲဒၣ် ကစၢ်ယ့ၣ်ၡူးခရံာ်သိဖိကိးဂၤဒဲးအဂီၢ်, နမ့ၢ်ကဲပှၤလၢဒ့တၢ်, နကဒ့လိတၢ်လၢအဂ့ၤကတၢၢ်, ဃ့လၢကစၢ်ယွၤကဖှူဝဲဒၣ်နတၢ်ဒ့အကလုၢ်, ဒ်သိးလၢပှၤဟဲန့ၣ်န့ၣ် ပှၤလၢသူၣ်ဃၢသးဃၢဒ်န့ၣ်န့ၣ် တၢ်ဒ့ကလဲၤမၤ မုာ်ထီၣ်အဝဲသ့ၣ်အသး, နၢ်ဟူဝဲဒၣ်တၢ်ဒ့လၢစံးထီၣ်ပတြၢၤကစၢ်ယွၤဒီး တၢ်ပျံၤထးလၢအဃၢဒ်န့ၣ်န့ၣ် လၢကၢတံၢ်ဃာ်ဒ်န့ၣ် ထီၣ်တဲာ်ဝဲ, နမၤတၢ် တမံၤလၢ်လၢ်န့ၣ်န့ၣ် နဘၣ်ပာ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်ပာ်သးန့ၣ် ဟဲအိၣ်လၢနတၢ်ပာ်သး တမံၤဃီကန့ၣ်, နမ့ၢ်အဲၣ်ဒိးကဲပှၤတဂၤလၢ ထီၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အသး, နမ့ၢ်ကဲပှၤလၢ ဟ့ၣ်တၢ်ကစီၣ်န့ၣ်တမံၤဃီလီၤ. တမ့ၢ်ခီဖျိလၢ အန့ၣ်န့ၣ် နလဲၤမၤဝံၤနမူဒါယါန့ၣ်ဘၣ်. ခီဖျိလၢ န အဲၣ်ဒိးထီၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အသး, နအဲၣ်ဒိးမၤမုာ်ကစၢ်ယ့ၣ်ၡူးခရံာ်အသး, အဃိန့ၣ်န့ၣ် နကလုၢ်အီၣ်လုၢ်အီဝဲဒၣ်သိဖိလၢအဂ့ၤကတၢၢ်. တၢ်တမံၤမံၤလၢနမၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤကဲ, တနွံညါအံၤနလဲၤမ့ၢ်တုၤလၢသရိာ်န့ၣ် နကွၢ်ထံ, ယသ့ၣ်ညါညီနုၢ်ပှၤမ့ၢ်လဲၤန့ၣ် အါတက့ၢ်ပှၤတဲသကိးလီၤတၢ်လၢ တဲညီနုၢ်လိာ်သးဒ်န့ၣ်လီၤ, တဂၤလၢ အကရူၢ်ဒၣ်ဝဲ 400 ယဲၢ်ဂၤ 400 ယဲၢ်ဂၤ, မ့တမ့ၢ်ညီနုၢ်အါတက့ၢ်ပှၤတဲအဒီးလီၤလၢကျဲးစၢးကရၢခိၣ် အဝဲဒၣ်တၢ်အိၣ်ဖှိၣ်သူၣ်က့သးပှၢ် အဂ့ၤ, တဘၣ်နီတမံၤဘၣ်နီၤ, ပခိၣ်ပနၢ်မတၤ ပကဘၣ်ယူးယီၣ်ပာ်ကဲနီၤ, ဘၣ်ဆၣ်ဒီး တဘၣ်ကွၢ်စၢၢ်ကပာ်စ့ၢ်ကီးဒီးလၢ သိဖိကိးဂၤဒဲး နီၤ, ပကွၢ်ဝဲတဂၤတဂၤတဂၤန့ၣ်န့ၣ် အတၢ်လိၣ်ဘၣ်အိၣ်တမံၤမံၤယါ, နီၤ, တၢ်ကီတၢ်ခဲအိၣ်တမံၤမံၤယါ. ဘၣ်မနုၤဃိလဲၣ်, ပအဲၣ်ဒိးမၤမုာ်ကစၢ်ယ့ၣ်ၡူးခရံာ်အသး, ပအဲၣ်ဒိးထီၣ်ဘၣ်ကစၢ်ယ့ၣ်ၡူးခရံာ်အသး, နီၤ, ယအဲၣ်ဒိးဖးပၠးသုဖဲလံာ်မၤတၢ်အခိၣ် 4 န့ၣ်, လံာ်မၤတၢ်အခိၣ် 4 ဆၢဖိ 32 တုၤလၢ 35, နီၤ, ပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ကၠိဖဲန့ၣ်အခါန့ၣ် နီၤ, ဖဲလံာ်မၤတၢ်အကၠိန့ၣ် ဘၣ်မနုၤဃိလၢ ကစၢ်ယွၤလူလီၤဂာ်လီၤတၢ်ဘျုးတၢ်ဖှိၣ်ဒိၣ်ဒိၣ်အါအါလၢပှၤခဲလၢာ်အဂီၢ် ဆၢကတီၢ်ဖဲန့ၣ်ခါလဲၣ်န့ၣ် ယကဖးပၠးသု, ဖဲဆၢဖိ 32 ဒီးဆူညါ ပှၤစူၢ်က့ၤနာ်က့ၤတၢ်ခဲလၢာ် အိၣ်ဒီးတၢ်ဆိကမိၣ်တမံၤဃီ, ဒီးသူတဖျၢၣ်ဃီ, သးတဖျၢၣ်ဃီ. ကယဲၢ်တၢ်အိၣ်ဒီးယၤမ့ၢ်ဒၣ်ထဲလၢယဂီၢ်ဧိၤလီၤန့ၣ် တစံးဝဲနီတဂၤဘၣ်. မ့မ့ၢ်အဝဲသ့ၣ်ဟ့ၣ်နီၤလိာ်သကိးအသး တၢ်တမံၤလၢ်လၢ်လၢအအိၣ်ဒီးအီၤ တဂၤဒီးတဂၤန့ၣ်လီၤ. အဝဲသ့ၣ်ဟ့ၣ်နီၤလီၤသကိးသး တၢ်တမံၤလၢ်လၢ်လၢအိၣ်ဒီး ပဘၣ်ဟ့ၣ်နီၤလီၤသး, သုမၤတ့ၢ်လၢပကွံာ်ဂ့ၤလံ နာ်က့န့ၣ် ပာ်သူၣ်ပာ်သးအါထီၣ်, ဟ့ၣ်နီၤလီၤသးလီၤ တၢ်အီၣ်တၢ်အီအဆ့ကူဆ့ကၤ, အဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ သိၣ်လိ အဝဲတဂၤအဲၣ်ဒိးဒ့လိတၢ်သိၣ်လိဧါ, ဟ့ၣ်ခီနီၤလီၤတၢ်သ့တၢ်ဘၣ်န့ၣ်ခါ ပကိးယကန့ၣ်, မ့တမ့ၢ်ဘၣ်ဟီဒီး အဝဲတဂၤဟဲ ဟ့ၣ်နီၤဟ့ၣ်ခီလီၤသးလၢဂံၢ်လၢဘါလၢတၢ်သ့တၢ်ဘၣ်ဟ့ၣ်အဒိ, ဟဲတ့စၢၤဒၢး ဒၢးခိၣ်ဒုး, မၤစၢၤဒၢးခိၣ်ဒုးဟီဧါ, မ့တမ့ၢ်ဘၣ်ဒီး ဘှီစၢၤလီၤသးကါ, ဘှီစၢၤလီၤသးချံ, တၢ်တဒူၣ်အံၤန့ၣ်န့ၣ် အဝဲဒၣ် အခီပညီပှၤခရံာ်ဖိကၠိဖဲန့ၣ်န့ၣ် အတဆိကမိၣ်လီၤထဲလီၤကစၢ်အကစၢ်အသးဘၣ်, ဆိကမိၣ်ဃုာ်ဒီး ကစၢ်ယ့ၣ်ၡူးခရံာ်သိဖိ လၢအိၣ်လၢအခိအဃၢၤ, လၢတၢ်အံၤခါအဃိန့ၣ် ပာ်ဖျါဝဲဒၣ်လၢ မ့ၢ်အဝဲသ့ၣ်ဟ့ၣ်နီၤလီၤသကိးအသးတၢ်တမံၤလၢ်လၢ်လၢအအိၣ်ဒီးတဂၤဒီးတဂၤန့ၣ်လီၤ. ပှၤတၢ်မၢဖိတဖၣ်အုၣ်အသးဒီး အိၣ်ဒီးတၢ်စိကမီၤဖးဒိၣ်လၢကစၢ်ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤလၢတၢ်သံအဂ့ၢ်, ဒီးကစၢ်ယွၤလူလီၤဂာ်လီၤတၢ်ဘျုးတၢ်ဖှိၣ်ဒိၣ်ဒိၣ်အါအါ အိၣ်ဝဲလၢအဝဲသ့ၣ်ခဲလၢာ်အလိၤ, ပှၤကိးဂၤဒဲးဒိးန့ၢ်ဘၣ်ကစၢ်ယွၤအဘျုးအဖှိၣ်, ကစၢ်ယွၤအဘျုးအဖှိၣ်န့ၣ်န့ၣ် ယတဟ့ၣ်အဒိထီလၢၤဘၣ်, ကယဲၢ်တၢ်လၢနလိၣ်ဘၣ် လၢနအိၣ်မူလၢဟီၣ်ခိၣ်ချၢ အဝဲဒၣ် နီၢ်ခိဒီးနီၢ်သးခဲလၢာ်, ဆၢဖိ 34, လၢပှၤစူၢ်က့ၤနာ်က့ၤတၢ်တဖၣ်အကျါ, ပှၤအဖှီၣ်အယာ်တအိၣ်နီတဂၤဘၣ် တဲဝဲဒၣ်, ယဖးလီၤတဘျီလီၤ တနၤညါယအဲၣ်ဒိးဟဲတဲဘၣ်ဒီးတၢ်ဂ့ၢ်တခါအံၤက့ၤ, လၢပှၤစူၢ်က့ၤနာ်က့ၤတၢ်တဖၣ်အကျါ, ပှၤဖှီၣ်ပှၤယာ်တအိၣ်နီတဂၤဘၣ်. ယကဖးဝဲဖဲ ယကဖးဝဲလၢကလီၤဝါကျိာ်နီၤ, တဲဝဲဒၣ်ယဲအံၤ တဲဝဲဒၣ် ပှၤဖှီၣ်ယာ်တအိၣ်နီတဂၤဘၣ်, မ့မ့ၢ်လၢကလီၤဝါကျိာ်န့ၣ် တဲဝဲဒၣ် no needy, ပှၤလၢကလိၣ်ဘၣ်တၢ်မတၤမတၤတအိၣ်နီတဂၤဘၣ်. အဃိန့ၣ်န့ၣ် ကၠိဖဲန့ၣ်ခါန့ၣ်န့ၣ် ပှၤဆါလီၤနီၢ်ဆိတဘျီတခီၣ်န့ၣ်န့ၣ် ပှၤလၢကဲဒိၣ်ဒိၣ်ဆါလီၤနီၢ်ဆိဟီၣ်ခိၣ်လီၢ်, ဆါလီၤစုလီၢ်ခီၣ်ခိၣ်, အန့ၣ်လၢဒုးဟဲ ဟ့ၣ်လီၤတိၢ်မၤဘူၣ်ဖဲသရိာ် လၢတၢ်အိၣ်ဖှိၣ်ခိၣ်နၢ်န့ၣ်န့ၣ် အဝဲဒၣ်သူဝဲလ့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 န့ၣ် ဘျီဒုးတကးဒံးဘၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်ပှၤဖှီၣ်ပှၤယာ်တအိၣ်နီတဂၤဘၣ်. အခီပညီဒ်လဲၣ်, အခီပညီန့ၣ်န့ၣ် နဘၣ်စးထီၣ်ကွၢ်လၢနတၢ်အိၣ်ဖှိၣ်ပူၤ, ပှၤလၢအီၣ်အီတယၢဘၣ်အိၣ်တဂၤဂၤ, ပှၤလၢဘုသးတယၢလၢၤဘၣ်အိၣ်တဂၤဂၤ, တကြၢးအိၣ်ဘၣ်. မ့ၢ်အိၣ်န့ၣ်န့ၣ် ကဘၣ်မၤစၢၤတဘျီဃီလီၤ. ကဘၣ်ယိၤစုမၤစၢၤတဘျီဃီလီၤ. ထုးထီၣ်တိၢ်မၤဘူၣ်ဖဲတၢ်အိၣ်ဖှိၣ်ပူၤန့ၣ်န့ၣ်လီၤ. အဝဲဒၣ်ပကဘၣ် ဘၣ်မနုၤဃိလဲၣ် တၢ်အိၣ်ဖှိၣ်ဖဲဖဲန့ၣ် အဝဲဒၣ်မၤဝဲယကန့ၣ် တိၢ်မၤဘူၣ်မ့ၢ်အါထီၣ်အါထီၣ်အါထီၣ် စိၤဂ့ၤလဲၤလဲၤနာ်က့န့ၣ် တၢ်တဒူၣ်အံၤ ပမ့ၢ်ကွၢ်စၢၢ်ကပၤန့ၣ်န့ၣ် အဝဲဒၣ် အတလီၤပလိာ်လိာ်သးဒီး တၢ်အိၣ်ဖှိၣ်ဖဲပဖးလံာ်မၤတၢ်အပူၤဘၣ်. အဂ့ၢ်ဒ်အံၤ, ပှၤလၢအအိၣ်ဒီး, အဂ့ၢ်ဒ်အံၤ, ပှၤလၢအအိၣ်ဒီးစံးလီၢ်ပှဲၤလီၢ်ဒီးဟံၣ်ဃီန့ၣ် ဆါလီၤကွံာ်ဝဲ, ဒီးကျိၣ်စ့လၢအဒိးန့ၢ်ဘၣ်ဝဲန့ၣ် ဟဲစိာ်ဝဲ, ဒီးဟ့ၣ်လီၤဝဲလၢပှၤတၢ်မၢဖိတဖၣ်အစုပူၤ, ဟ့ၣ်လီၤဝဲဒၣ်လၢတၢ်အိၣ်ဖှိၣ်ခိၣ်နၢ်အစုပူၤ, ဒီးပှၤတၢ်မၢဖိတဖၣ်ဟ့ၣ်နီၤလီၤကျိၣ်စ့ န့ၣ်လၢပှၤတဂၤဒီးတဂၤ ဒ်အလိၣ်ဘၣ်ဝဲအသိးန့ၣ်လီၤ. သုထံၣ်လၢဘၣ်မနုၤဃိလၢ ကစၢ်ယွၤလူလီၤတၢ်ဘျုးတၢ်ဖှိၣ် ဒိၣ်ဒိၣ်အါအါလၢပှၤကိးဂၤဒဲးခဲလၢာ်အလိၤန့ၣ် ခီဖျိလၢ တၢ်ကွၢ်ထွဲလိာ်သး တၢ်အဲၣ်တၢ်ကွံလိာ်သး, အဝဲ တၢ်ယူးယီၤစုဆီၣ်ထွဲမၤစၢၤလိာ်သး တၢ်တဆိကမိၣ်ထဲလီၤလၢကစၢ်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 ဂီၢ်ဘၣ်. အဃိန့ၣ် စးထီၣ်အဝဲဒၣ် ဆိကမိၣ်တၢ်လၢပှၤဂၤဂီၢ်, လၢပူၤကွံာ်ဘၣ်သ့ၣ်သ့ၣ် နကလဲၤလၢသရိာ် နဆ့ၣ်နီၤဒီးနဟဲက့ၤ နဆ့ၣ်နီၤဒီးနဟဲက့ၤ နတဆိကမိၣ်နီတမံၤ နတကွၢ် ပှၤနီတဂၤ မ့ၢ်အတၢ်လိၣ်ကဲလဲၣ် မ့ၢ်အမဲာ်လီၤစ့ဧါ မ့ၢ်အသူၣ်ဃၢသးဃၢဧါ, နတသံကွၢ်နီတဘျီ မ့ၢ်ပှၤဆိးက့အိၣ်တဂၤဂၤ, ဘၣ်ဆၣ်ဒီးနမ့ၢ်ကဲပှၤလၢအဲၣ်ဒိးထီၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အသးန့ၣ် စးထီၣ်မၤတၢ်ဝဲ, စးထီၣ်မၤတၢ်ဝဲန့ၣ် အကမ့ၢ်တၢ်လၢ မၤမုာ်ဝဲဒၣ်ကစၢ်ယ့ၣ်ၡူးခရံာ်အသး, ဒီးတကးဒံးဘၣ်န့ၣ် ပဟ့ၣ်အဒိ တၢ်အိၣ်ဖှိၣ်ကယဲၢ်တၢ်အိၣ်ဖှိၣ်လၢသုအိၣ်ခဲကဲအံၤ ဒုးသ့ၣ်ညါသးဘၣ်ဒီးတၢ်ကစီၣ်ဝဲလၢန့ၣ် စးထီၣ်မၤအီၤကိးဂၤဒဲးန့ၣ် နဆိကမိၣ်ဝဲဒ် အကတၢၢ်န့ၣ်န့ၣ် အကဲဘျုးကဲဖှိၣ်လၢသုကိးဂၤဒဲးလီၤ. ဘၣ်မနုၤဃိလဲၣ် ကစၢ်ယွၤကလူလီၤတၢ်ဘျုးတၢ်ဖှိၣ်အါအါလၢသုတၢ်အိၣ်မူအပူၤ, ကစၢ်ယွၤဘျုးအဖှိၣ်န့ၣ် ပှၤတဂၤတဂၤလိၣ်ဘၣ်တၢ်တလီၤလီၤသးဘၣ်, ပှၤတနီၤလိၣ်လၢတၢ်အိၣ်ဆူၣ်အိၣ်ချ့, ပှၤတနီၤလိၣ်လၢ ဖိမုၣ်ဖိခွါကန့ၢ်ဘၣ်မါဝၤလၢအဲၣ်ယွၤပျံၤယွၤ, ဒိးန့ၢ်ဘၣ်တံၤသကိးလၢအဂ့ၤ, ပှၤတနီၤလိၣ်ဘၣ်တၢ်ဘျုးတၢ်ဖှိၣ်လၢထီကၠိထီကီၢ်, ပှၤတနီၤလိၣ်ဘၣ်တၢ်ဘျုးတၢ်ဖှိၣ် ကစၢ်ယွၤဘျုးဖှိၣ်လၢကပၢဆှၢတၢ်, လၢတၢ်ကရၢကရိမ့ၢ်ဂ့ၤ, လၢတၢ်ပၢတၢ်ပြးမ့ၢ်ဂ့ၤ, ပှၤတနီၤလိၣ်ဘၣ်တၢ်ဘျုးတၢ်ဖှိၣ်လၢ joy နီၤ, လၢတၢ်သူၣ်ဖှံသးညီ, တၢ်ခဲလၢာ်အိၣ်လၢကၠီလံနာ်က့န့ၣ်န့ၣ် သးဖျၢၣ်န့ၣ်ဃၢကီးန့ၣ်ဒီး သုတၢ်အိၣ်မူပူၤအိၣ်လီၤယၤ မ့ၢ်အိၣ်သုဂဲၤဆၢထၢၣ်ဘၣ်န့ၣ်န့ၣ် သုဆိကမိၣ်တၢ်တဘၣ်နီတမံၤ, မ့ၢ် တၢ်မ့ၢ်အိၣ်မူမၤမနုၤလဲၣ်. ပှၤလၢကစၢ်ယွၤတအိၣ်လၢအပူၤဘၣ်န့ၣ်န့ၣ် တၢ်ကန့ၣ်အအိၣ်, တၢ်ကန့ၣ်အအိၣ် ဂဲၤထၢၣ်သူၣ်ဃၢသးဃၢ, ဒ်သိးတၢ်အိၣ်မူတၢ်ပညိၣ်မတၤတအိၣ်, ပှၤတနီၤလိၣ်ဘၣ်တၢ်ဘျုးတၢ်ဖှိၣ်လၢကစံးကတိၤတၢ်, ပှၤတနီၤလိၣ်ဘၣ်ကစၢ်ယွၤဘျုးဖှိၣ်လၢမၤကစၢ်ယွၤတၢ်ဖံးတၢ်မၤ, န့ၣ်န့ၣ် ပှၤတနီၤလိၣ်ဘၣ်ကစၢ်ယွၤတၢ်ဘျုးတၢ်ဖှိၣ်လၢ တၢ်စိတၢ်ကမီၤ, လၢကလဲၤတၢ်ဖှူအါထီၣ်ဒ်သိးလၢကလဲၤလီၣ်ဖျါထီၣ်ကစၢ်ယွၤစိကမီၤ, ကလဲၤစံၣ်တဲၤတဲလီၤဒီးမၤဘျါတၢ်, တၢ်ဘျုးတၢ်ဖှိၣ် ဒ်သိးယတဲနၤန့ၣ် တဲလၢအဖုၣ်န့ၣ် ကယဲၢ်တၢ်လၢနလိၣ်ဘၣ်, ကယဲၢ်တၢ်လၢနလိၣ်ဘၣ်လၢ အဝဲဒၣ်နအိၣ်မူလၢဟီၣ်ခိၣ်ချၢအံၤ, အဃိန့ၣ် ပှၤကိးဂၤဒဲးန့ၣ်န့ၣ် အဝဲပှၤတနီၤလိၣ်ဘၣ်ကစၢ်ယွၤဘျုးဖှိၣ်လၢ အဟံၣ်ဖိဃီဖိကဟဲက့ၤဃူဖိးကဒါအံၤ, အဃိန့ၣ် ပှၤတနီၤလိၣ်ဘၣ်ကစၢ်ယွၤဘျုးဖှိၣ်လၢ အဝဲဒၣ်ကစၢ်ယွၤစိကမီၤ ယွၤသးစီဆှံစိကမီၤ ကဟဲဒီၣ်တဲာ်ဝဲဒၣ်ပျံၤထး လၢကၢၣ်တံၢ်ဃာ်အီၤ လၢမ့ၢ်ဒၣ်ကသံၣ်မူၤဘှီးမ့ၢ်ဂ့ၤ, လၢမ့ၢ်ဒၣ်တၢ်လူၤပိာ်မုၣ်ပိာ်မၢၤမ့ၢ်ဂ့ၤ, လၢမ့ၢ်ဒၣ် casino မ့ၢ်ဂ့ၤ, ပှၤလိၣ်ဘၣ်ကစၢ်ယွၤဘျုးဖှိၣ် ကိးဂၤဒဲးလီၤ. နတၢ်လိၣ်ယဲလဲၣ် ယတသ့ၣ်ညါဘၣ် နာ်က့ဟီဒုန့ၣ် ဟ့ၣ်အဒိလၢတၢ်အိၣ်ဖှိၣ်ပူၤန့ၣ် တၢ်သးတဖျၢၣ်ဃီ, တၢ်ထံၣ်တမံၤဃီ, တၢ်တဲဟးဂီၤလိာ်သးဂ့ၢ်လၢတၢ်လီၢ်ခံတအိၣ်ဘၣ်. ဘၣ်ဆၣ်ဒီးအိၣ်ထဲတၢ်သးလၢအဲၣ်ဒိးမၤစၢၤလိာ်သး, ကွၢ်ဟုၣ်လိာ်သး, န့ၣ်ဂၤန့ၣ် အီၣ်အီအိၣ်ယၤ, န့ၣ်ဂၤန့ၣ် ဆိးက့ဧါ, န့ၣ်ဂၤန့ၣ် မဟါတၢ်မၤ ပတုာ်တနွံခံနွံလံ မ့ၢ်တၢ်ဘၣ်ဂီၢ်ကဲဧါ ကိးသံကွၢ်ကွၢ်အီၤ, ဒီးတၢ်အိၣ်ဖှိၣ်ခိၣ်နၢ်န့ၣ် ကဘၣ်ထံၣ်ကၠိတၢ်ကဲကဲအံၤစ့ၢ်ကီး, အဃိန့ၣ် အဝဲဒၣ်ပဘၣ်မၤစၢၤလိာ်သး ဒီးပမ့ၢ်ဘၣ်ထုးထီၣ် တိၢ်မၤဘူၣ် ကျိၣ်စ့လၢတိၢ်မၤဘူၣ်လၢတၢ်အိၣ်ဖှိၣ်န့ၣ် ပထုးထီၣ်သူအီၤသ့လီၤနီၤ. ဖဲဖဲအံၤဖျါဝဲဒၣ်လၢ တဲဝဲဒၣ် အဂ့ၢ်ဒ်အံၤ ပှၤလၢအအိၣ်ဒီးစံာ်ပျီန့ၣ် ဆါလီၤကွံာ်ဝဲလၢ ဟဲစိာ်စ့လၢ အဒိးန့ၢ်ဘၣ်ဝဲလၢတၢ်အိၣ်ဖှိၣ်ခိၣ်နၢ်အိၣ်လၢဒ်န့ၣ်န့ၣ် အဝဲသ့ၣ်ဖျဲလီၤဝဲတဆီတဆီ. အဃိန့ၣ် တၢ်သံကွၢ်လၢ နဂီၢ်လၢလီၢ်ခံကတၢၢ်တဟါညါန့ၣ် နအဲၣ်ဒိးထီၣ်ဘၣ်ကစၢ်ယ့ၣ်ၡူးခရံာ်အသးယၤ, နအဲၣ်ဒိးမၤမုာ်ဘၣ်ကစၢ်ယ့ၣ်ၡူးခရံာ်အသးယၤ, နမ့ၢ်အဲၣ်ဒိးန့ၣ်န့ၣ် ယဲဒၣ်ယအဲၣ်ဒိး, နမ့ၢ်အဲၣ်ဒိးန့ၣ်န့ၣ် စးထီၣ်တနံၤညါအံၤ, တနွံညါန့ၣ်လဲၤတုၤလၢသရိာ်န့ၣ်န့ၣ် နကွၢ်ဝဲ, ကွၢ်ပှၤကိးဂၤဒဲးန့ၣ်န့ၣ် ဒ်သိးကစၢ်ယ့ၣ်ၡူးခရံာ်အသိးလီၤ. ဒီးနကဘၣ်ကွၢ်ဒ်သိးကစၢ်ယ့ၣ်ၡူးခရံာ်ကွၢ်အသိးဘၣ်, ကစၢ်ယ့ၣ်ၡူးကွၢ်န့ၣ်သးအိၣ်ဝဲအဃိန့ၣ် နကဘၣ်ထံၣ်ယၤန့ၣ် တမံၤဃီဒ်သိးကစၢ်ယ့ၣ်ၡူးခရံာ်, အန့ၣ်လၢဒ်န့ၣ်န့ၣ် နခီဖျိလၢကဲကစၢ်ယ့ၣ်ၡူးခရံာ်အသိးန့ၣ်န့ၣ် နမၤဂ့ၤဘၣ်အိၣ်မတၤလဲၣ်. အစှၤကတၢၢ်လီၤ နဂီၤလၢဂ့ၤအီၤ, နနံၤကမှံ, နဆၢဂ့ၤဆၢဝါအီၤ, ဘါထုကဖၣ်န့ၢ်လိာ်သး, မ်ယွၤဆိၣ်ဂ့ၤနၤ, အိၣ်ဆူၣ်အိၣ်ချ့ဧါ, ကိးဂၤဒဲး, တဘၣ်ထံၣ်ဆံးလိာ်သး, တဘၣ်ပာ်ဒိၣ်သးမတၤဘၣ်, တၢ်ခွဲးဒိၣ်ခွဲးဆၢ တဘၣ်အိၣ်ဘၣ်လၢသရိာ်ပူၤ, ပကဘၣ်အဲၣ်လိာ်ကွံလိာ်သးကိးဂၤဒဲး. တဟါညါအံၤ မ့ၢ်တၢ်ဟ့ၣ်ဂံၢ်ဘါဖုၣ်ကိာ်, မ်ကစၢ်ယွၤ ဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.